လံာ်တၢ်သးခုအကစီၣ်လၢခရံာ်အဂ့ၢ် ဒ်စီၤမးသဲကွဲးဝဲအသိးန့ၣ်, မးသဲအဆၢဒိၣ် 1 တၢ်လၢယ့ၣ်ၡူးခရံာ်အိၣ်ဖျဲၣ်ဝဲန့ၣ် မၤသးဒ်အံၤ, အမိၢ်နီၢ်မၤရံဘၣ်အဲၣ်တီဒီးစီၤယိၤသး, ဒီးတချုးအိၣ်ဃုာ်ဒံးဘၣ်န့ၣ် တၢ်ထံၣ်န့ၢ်အီၤလၢအဟုးအသးအိၣ်ထီၣ်လၢသးစီဆှံလီၤ. ဒီးအဝၤစီၤယိၤသးမ့ၢ်ပှၤအတီအလိၤ, ဒီးတၢ်တမိၣ်မၤဟးဂီၤအိၣ်ဖျါဘၣ်အသးလၢအလၤကပီၤသတးဒီး, အသးအိၣ်ဝဲလၢကပာ်မၤအီၤကစုဒုလီၤ. ဒီးတၢ်န့ၣ်တဖၣ်ကူၣ်ထီၣ်ဖးလီၤဝဲဖၢမုၢ်ဒီး, ကွၢ်ကွၢ်, ကစၢ်ကလုၢ်တဂၤလီၣ်ဖျါထီၣ်အသးလၢအီၤ လၢတၢ်မံမီၢ်အပူၤ, ဒီးစံးဝဲဒၣ်, စီၤဒၤဝံးဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကုၢ်က့ၤခီၣ်က့ၤအပှၤဂီၢ်မုၢ် လၢအတၢ်ဒဲးဘးအပူၤလီၤ. ဒီးတၢ်အံၤခဲလၢာ်မၤအသး ဒ်သိးကစၢ်ကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယူၢ်အမံၤလၢ အံၣ်မၤနူၤအ့လးလီၤ. အဝဲန့ၣ်အခီပညီ မ့ၢ်ယွၤအိၣ်ဒီးပှၤလီၤ. ဒီးစီၤယိၤသးဖုသံနီၣ်ထီၣ်လၢအတၢ်မံသပ့ၤ, ဒီးမၤဝဲဒ်ကစၢ်ကလုၢ်မၤလိာ်အီၤအသိး, ဒီးဟံးန့ၢ်အမါ, ဒီးတချုးအဆံးစၢ်ဒံးဘၣ်အဖိခွါဝဲၤကိန့ၣ်ဒီး တသ့ၣ်ညါဘၣ်အီၤဘၣ်, ဒီးယူၢ်ဝဲအမံၤလၢယ့ၣ်ၡူးန့ၣ်လီၤ.